နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ဟဲထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤလီၤ. ဒီးတဟါညါအံၤ တၢ်ကစီၣ်လၢကအဲၣ်ဒိးဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်ကဲထီၣ်သးဒုးန့ၣ် တနံၤညါအံၤဒုး တမ့ၢ်ဝဲတၢ်ဒုးတၢ်ယၤကစီၣ်ဘၣ်, သနာ်က့တၢ်အိၣ်သးလၢကဲထီၣ်သးလၢကီၢ်ပူၤ လၢတၢ်ဂ့ၢ်တခါအံၤ ပှၤအါဂၤဒုးကနၢ်ဟူဝဲလံ ကသ့ၣ်ညါထွဲဝဲတနီၤလံ, ဘၣ်ထွဲဘၣ်ဃးဝဲလၢတၢ်ဂ့ၢ်တၢ်ကျိၤတခါ တၢ်ကစီၣ်လၢကဲထီၣ်သးဖဲလါအ့ဖြ့ၣ် 11 သီ 2023 အနံၣ်, တၢ်တနံၤန့ၣ်ဒီး ဖဲအဝဲဒၣ်ပသ့ၣ်ညါဘၣ်ဝဲဒၣ်သုးမီၤစိရိၤ လဲၤတၢၤလီၤမ့ၣ်ပိၢ် လၢတၢ်လီၢ်တတီၤလၢကိးဝဲဒၣ်လၢ အဝဲဒၣ် ပစံကၠံမ့ၢ်နီၤ, မစံကၠံ မစံကၠံ ပစံကၠံသဝီဖဲဖဲန့ၣ်န့ၣ် တၢၤလီၤဝဲတနံၤဃီတီၢ်ပူၤဖဲဖဲန့ၣ် မ့ၣ်ပိၢ်န့ၣ် လီၤတဲာ်ဝဲဒၣ်ဒီး အဝဲကမျၢၢ်ခဲလၢာ်န့ၣ် သံဝဲဒၣ်ထီၣ်ဘးအဂၤ 200 မ့ၢ်နီၤ. ဒီးတၢ်ကစီၣ်န့ၣ် ဟဲ update အသးဖဲသီတၢန့ၣ်ခါန့ၣ် ယဖးဒၣ်အီၤသနာ်က့န့ၣ် တၢ်လၢတဘျီဃီန့ၣ်အီၤဒ်န့ၣ် အဝဲ update သးအီၤဒ်န့ၣ် လဲၤသးလၢတၢ်ကစီၣ်လၢဂ့ၢ်ဂီၢ်အူဒံးအဃိန့ၣ် တၢ်ဂ့ၢ်တၢ်ကျိၤတအိၣ်ဒံးဘၣ်. ဒီးတနံၤညါအံၤစ့ၢ်ကီးန့ၣ် ပသ့ၣ်ညါက့ၤလၢ တနံၤညါအံၤလါအ့ဖြ့ၣ်ထီၣ်ဝဲဒၣ် 17 သီလံနီၤ, 17 သီနီၤ. အဃိန့ၣ်ဒီး အဝဲပဟဲပာ်ဂၢၢ်ပာ်ကျၢၤက့ၤဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တဖၣ်အံၤလၢတၢ်ကဲထီၣ်သးအဂ့ၢ်အကျိၤ, ဒီးမဟါကတနံၤန့ၣ် NUG ပဒိၣ်တပၤန့ၣ် ထုးထီၣ်ပာ်ဖျါထီၣ်က့ၤဝဲဖဲ 16 သီနံၤ ဒီးပတံထီၣ်ဝဲဒၣ်ဆူ အဝဲဘျီၣ်ဒိၣ်ကီးဒိၣ်သ့ၣ်တဖၣ်စ့ၢ်ကီးဒီး အိၣ်ဖှိၣ်ဝဲမၤဝဲစ့ၢ်ကီးဝဲဒၣ်လံာ်ပရၢ မၤဝဲဒၣ်ခီပညီန့ၣ် လံာ်တၢ်ကစီၣ်ဘိးဘၣ်ရၤလီၤ တၢ်ဆၢတဲာ်မ့ၢ်နီၤ, သတင်းစာရှင်းလင်းပွဲမ့ၢ်နီၤ. အဃိန့ၣ်ဒီး ပတံထီၣ်ဝဲတၢ်ဂ့ၢ်သ့ၣ်တဖၣ်ဝဲန့ၣ်လီၤ. အဃိန့ၣ် ကဟဲတဲပၠးက့ၤဝဲဒီပုၢ်ဒီဝဲၢ်တၢ်ကဲထီၣ်သးတခါအံၤ သနာ်က့လၢတၢ်လီၢ်အဂၤန့ၣ် ကဲထီၣ်ဒီဒူၣ်မ့ၢ်နီၤ, တမ့ၢ်ထဲလၢ တၢ်လီၢ်ဖဲကီတခါဘၣ်, လၢကညီကီၢ်စဲၣ်နာ်က့ၤသ့ၣ်န့ၣ်အိၣ်ယံၤ, ဒီးသနာ်က့ဒီးအဝဲတၢ်ပာ်ဖှိၣ်စရီဝံၤတတဲာ်ဘၣ် အိၣ်ဝဲတနီၤ, ဒီးတနံၤညါစ့ၢ်ကီးန့ၣ် ဖဲ 17 သီတနံၤညါအံၤလၢ အဝဲ ကညီကီၢ်တခီ 18 သီလံမ့ၢ်နီၤ, လၢ ချင်း ကီၢ်စဲၣ်နာ်က့တၢၤလီၤကဒီးမ့ၣ်ပိၢ်မ့ၢ်နီၤ. အဃိန့ၣ် အဝဲတၢ်သံတခါဒုးမၤသး ယလၢတၢ်ကစီၣ်ခဲလၢာ်အကျါန့ၣ် တၢ်သံတၢ်တဘျီညါအါလီၤကတၢၢ်လီၤမ့ၢ်နီၤ. အါလီၤကတၢၢ်အဃိန့ၣ် ကမျၢၢ်တၢ်ဘၣ်ဒိဘၣ်ထံးမ့ၢ်နီၤ, အဝဲဘၣ်ထွဲဘၣ်ဃးဝဲဒၣ်ပှၤဂ့ၢ်ဝီခွဲးယာ်တဖၣ်မ့ၢ်နီၤ. သနာ်က့န့ၣ်ဒီး ကအဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်တၢ်ဂ့ၢ်တခါဒီး တဘၣ်ထွဲဘၣ်ဃးဝဲဒၣ်လၢတၢ်ကဲထီၣ်သးလၢကီၢ်ဆၢတၢ်ဒုးတၢ်ယၤဘၣ်. သနာ်က့မ့ၢ်ကွၢ်လၢကမျၢၢ်တၢ်အိၣ်သးတပၤဒီး မ့ၢ်ဒၣ်တၢ်ဘၣ်ထွဲတၢ်အိၣ်သး ဒ်သိးပကညီကမျၢၢ်ဖိတူၢ်ဘၣ်တၢ်အသိးစ့ၢ်ကီး ကလုာ်ဒူၣ်ဖိအဂၤစ့ၢ်ကီးခဲအံၤန့ၣ် ဘၣ်တူၢ်ဘၣ်တၢ်ဒ်န့ၣ်အိၣ်ဝဲစ့ၢ်ကီးန့ၣ်လီၤ. ပကလဲၤဆူတၢ်ကစီၣ်, တၢ်ကစီၣ်ဝဲန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤက့ၤအီၤလၢ RFA တၢ်ကစီၣ်ပာ်ဖျါထီၣ်က့ၤဝဲဒၣ်မ့ၢ်နီၤ. တနံၤညါအံၤမ့ၢ်ဝဲဒၣ်လါအ့ဖြ့ၣ် 17 သီ 2023 နံၣ် ပာ်ဖျါဝဲတၢ်ဂ့ၢ်တၢ်ကျိၤ ဒီးတၢ်ဂ့ၢ်တၢ်ကျိၤအီၤဒုးတၢ်ဆၢတဲာ်အီၤလၢမဟါကတနံၤ ဖဲလါအ့ဖြ့ၣ် 16 သီ တၢ်လၢကဲထီၣ်သးဒ်န့ၣ် လၢအပူၤကွံာ် လါအ့ဖြ့ၣ် 11 သီ 2023 နံၣ်ဖဲန့ၣ် သုးမီၤစိရိၤတၢ်ခးလီၤဝဲဒၣ်ကျိဖးဒိၣ် ဒီးကဘီယူၤတနံၤဃီအတီၢ်ပူၤ ကမျၢၢ်သံထီၣ်ဘးဝဲဒၣ်အဂၤ 200 ဃၣ်ဃၣ်ဖဲ အဝဲလါအ့ဖြ့ၣ် 11 သီ 2023 နံၣ်န့ၣ်လီၤ. တၢ်ဂ့ၢ်တၢ်ကဲထီၣ်သးန့ၣ် မ့ၢ်ဝဲဒၣ် စကဲဒဲး ကၣ်ဘလူး ကီၢ်ဆၣ် ကိးဒၣ်လၢ ပစံကၠံသဝီ ဖဲဖဲန့ၣ်မ့ၢ်နီၤ. သုးမီၤစိရိၤတၢ်ဟဲခးလီၤတၢ်ဒီးတၢၤလီၤမ့ၣ်ပိၢ်အဃိ ဖိသၣ် 18 နံၣ်ဆူအဖီလာ် ခီပညီန့ၣ် ပှၤသးစၢ်လံမ့ၢ်နီၤ, 18 နံၣ်ဆူအဖီလာ် ဖိသၣ်န့ၣ်မ့ၢ်နီၤ, 18 နံၣ်ဆူအဖီလာ်န့ၣ် 40 ဂၤဃၣ်ဃၣ်သံဝဲဒီး သံဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဖဲလါအ့ဖြ့ၣ် 16 သီန့ၣ် NUG ပှၤဘၣ်မူဘၣ်ဒါတဖၣ်ထုးထီၣ်ဘိးဘၣ်ရၤလီၤဝဲဒၣ် ထုးထီၣ်ဘိးဘၣ်ရၤလီၤဝဲဒၣ်န့ၣ်လီၤ. အဝဲ ဝဲဒၣ်န့ၣ်လီၤ. တဲဝဲဒၣ် ဖိသၣ်လၢအသးနံၣ် 5 နံၣ်ဆူအဖီလာ်န့ၣ် သံဝဲဒၣ်ဃုဂၤ, 5 နံၣ်ဒီး 14 နံၣ်အဘၢၣ်စၢၤန့ၣ် သံဝဲဒၣ် 19 ဂၤ, 14 နံၣ်ဒီး 18 နံၣ်အဘၢၣ်စၢၤန့ၣ် သံဝဲဒၣ်ယဲၢ်ဂၤ, ဒီးဖိသၣ်လၢအသံ ဘၣ်ဒိဒီး အဝဲဘၣ်ဒိဒီးလီၤကရဲနီၤ, ခီပညီလီၤကရဲနီၤ, လီၤကရဲသ့ၣ်တဖၣ်န့ၣ် အိၣ်တီၢ်အံၤလၢအစုအခီၣ်ယဲန့ၣ်ဘျီဒုန့ၣ် ပှၤကွၢ်ပှၤသ့ၣ်ညါဝဲလၢ ဖိသၣ်စုလၢ်ခီၣ်လၢ် ဒီးမိၢ်ပှၢ်သ့ၣ်တဖၣ်န့ၣ် တၢ်တယာ်ဝဲဒ်န့ၣ်တကလုာ်န့ၣ် သံဝဲဒၣ်အဂၤ 10 မ့ၢ်လၢတၢ်တယာ်ဝဲအသးနံၣ်တဘၣ်လၢၤဘၣ်ယဲန့ၣ်န့ၣ် အဂၤ 10 န့ၣ်လီၤ. ခဲလၢာ် 40 ဂၤန့ၣ်လီၤ. ဒီးပှၤသးပှၢ် ပှၤသးပှၢ် ပှၤမုၣ်ပှၢ်ဖိသၣ်မုၣ်ဖိ ပှၤသးပှၢ် ပှၤမုၣ်ပှၢ် ပှၤဖုပှၢ် ပိာ်မုၣ်ပိာ်ခွါ ဒီး 18 နံၣ်ဆူဖီခိၣ်န့ၣ် ခဲလၢာ်ခဲဆ့ဒီးဖိသၣ်န့ၣ် သံဝဲဒၣ်ခဲလၢာ်ဖဲန့ၣ် 168 ဂၤ, ဒီးဖိသၣ်န့ၣ် 40 ဂၤဒီး 18 နံၣ်ဆူအဖီခိၣ်န့ၣ် 128 ဂၤ ပၣ်ဃုာ်ပၣ်ဂီၢ်ဝဲဒၣ်န့ၣ်လီၤ. တဲဝဲဒၣ် ထဲန့ၣ်တကးဒံးဘၣ်နီၤ ပှၤလၢ ထဲန့ၣ်န့ၣ်တကးဒံးဘၣ်နီၤ ပှၤသးပှၢ်လၢ 18 နံၣ်ဆူအဖီခိၣ် သၢဂၤ သံကဒီးဝဲလၢတၢ်ဆါဟံၣ်, 32 ဂၤ သံကဒီးဝဲလၢတၢ်ဆါဟံၣ်ဒီး ပှၤဘၣ်ဒိဘၣ်ထံးဒီး လီၤမၢ်တခီ တၢ်ပာ်ဂၢၢ်ပာ်ကျၢၤတသ့ဒံးဘၣ်အဖီ ခီဖျိတနီၤဘၣ်ဒိလၢတၢ်ဆါဟံၣ် တနီၤဃ့ၢ်သမံဆူပှၢ်လၢ်ကျါ, ပှၢ်လၢ်ကျါအိၣ်ဒံးဝဲအဃိ အဝဲတၢ်ကဃိထံလီၤတံၢ်က့ၤ ပှၤဘၣ်ဒိဒီး ပှၤလၢအသံဒံးလၢအဂၤဒီးလီၤမၢ်သ့ၣ်တဖၣ်န့ၣ် တၢ်ကပာ်ဖျါထီၣ်က့ၤဝဲဒၣ်ဆူမဲာ်ညါတပတီၢ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ ပှၤဘၣ်ဒိဒုးတၢ်ထံၣ်ဝဲဒၣ် လၢတၢ်ပာ်ဂၢၢ်ပာ်ကျၢၤဆိအဝဲခဲခဲအံၤမ့ၢ်နီၤ ဖၢမုၢ်န့ၣ် အိၣ်ဝဲဒၣ် 16 ဂၤန့ၣ်လီၤ တဲဝဲဒၣ် ပှၤဘၣ်ဒိအကျါန့ၣ် ဖိသၣ်လၢ 18 နံၣ်ဆူအဖီလာ်န့ၣ် ယဲၢ်ဂၤ, 18 နံၣ်ဒီးအသးနံၣ် 40 အဘၢၣ်စၢၤန့ၣ် ဃိးဂၤ, 40 ဆူအဖီခိၣ်န့ၣ် အဝဲ သၢဂၤန့ၣ်လီၤ. 16 ဂၤနီၤ လၢဘၣ်ဒိခဲခဲအံၤန့ၣ် သုးမီၤစိရိၤတၢ်ဟဲခးလီၤတၢ်ဘျီဝဲအံၤ တဲဝဲဒၣ် တၢ်ဘျီဝဲအံၤ ဖဲ အဝဲပစံကၠံသဝီန့ၣ် ပှၤလၢအကဲထီၣ်က့ၤပှၤဘၣ်ကီဘၣ်ခဲကမဲဖိဃဲ ဒီးဘူးတံၢ်တအိၣ်လၢ မိၢ်တအိၣ်ပၢ်တအိၣ်လၢလီၤမၢ်ကဲထီၣ်က့ၤဒ်န့ၣ် ပှၤ 300 ဂၤဃၣ်ဃၣ်န့ၣ်လီၤ တဲဝဲဒၣ်. တၢ်တဘျီဃီပှၤယါလီၤနၤ နသံထံၣ်အီၤလၢ 200 ဒီး ယဆိကမိၣ်ဒီး တနီၤဒီးကပာ်လၢအကၠီ တနီၤကပာ်လၢအပုၢ် တနီၤကပာ်လၢအဖိ တနီၤကပာ်လၢမိၢ်ပၢ်ဒ်န့ၣ်ကအိၣ်မးနီၤ. အဃိတၢ်န့ၣ် တၢ်သ့ၣ်တဖၣ်န့ၣ် ပမ့ၢ်က့ၤကွၢ်ဒီး ပမ့ၢ်တဲလၢတဘၣ်ထွဲဒီးပကညီကလုာ်ဘၣ်န့ၣ် နတဲဒ်န့ၣ်တသ့စ့ၢ်ကီးဘၣ်. ဘၣ်မနုၤအဃိလဲၣ် တၢ်လၢဟီၣ်ခိၣ်ဖျၢၣ်တဖျၢၣ်န့ၣ် တၢ်လၢပှၤဘၣ်လဲၤခီဖျိဝဲဒ်န့ၣ်မးနီၤ. တၢ်လၢတၢ်လဲၤခီဖျိဒ်န့ၣ်န့ၣ် ပှၤဘၣ်သဂၢၢ်ဒ်န့ၣ်သ့ၣ်တဖၣ်န့ၣ်အိၣ် ဒီးပှၤလၢဘၣ်ဆိၣ်ဂ့ၤသ့ၣ်တဖၣ်ဒီးအိၣ်. သနာ်က့ဒီး တၢ်သ့ၣ်တဖၣ်န့ၣ် တၢ်လၢကဟဲတုၤအိၣ်ပှၤန့ၣ် သးသမူတၢ်လဲၤကျဲန့ၣ် ပအိၣ်နာ်က့လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ် တၢ်သ့ၣ်တဖၣ်န့ၣ် ပသမၢတသ့ဘၣ်မးနီၤ. တၢ်အိၣ်သးကလုာ်ကလုာ်လီၤအဖီခိၣ်လီၤ. တၢ်ဒုးတၢ်ယၤမ့ၢ်ဂ့ၤ မူခိၣ်ကလံၤသီၣ်ဂီၤမ့ၢ်ဂ့ၤ ထံကီၢ်တဘ့ၣ်ဒီးတဘ့ၣ်တၢ်ဆီတလဲသး တၢ်အိၣ်သးန့ၣ် နတဲတသ့ဘၣ်အဖီခိၣ်အိၣ်ထီၣ်ဝဲစ့ၢ်ကီးမးနီၤ. အဝဲန့ၣ်စ့ၢ်ကီးဒီး အဝဲန့ၣ်မ့ၢ်ဝဲဒၣ်ကမျၢၢ်လၢအဃုအိၣ်လၢကီၢ်ပူၤ ဒီးတၢ်တူၢ်ဘၣ်တခါဃီလၢပပှၤကလုာ်ဘၣ်တူၢ်ဘၣ်ဒ်န့ၣ် အဝဲသ့ၣ်ဘၣ်တူၢ်ဝဲစ့ၢ်ကီးန့ၣ်လီၤ. ဒီး ခဲအံၤန့ၣ် ကဲထီၣ်ဝဲဒၣ်ပှၤဘၣ်ကီဘၣ်ခဲ 300 ဃၣ်ဃၣ်န့ၣ်လီၤ. NUG ပှၤလၢအဆီၣ်ထွဲမၤစၢၤ တၢ်ကရူၢ်တဖၣ် လဲၤကွၢ်ထွဲဒီးကဟုကယာ်ပာ်စၢၤဝဲဒၣ်တၢ်ဂ့ၢ်ဒီးဃိထံအါထီၣ်ဝဲတၢ်ဂ့ၢ်သ့ၣ်တဖၣ်န့ၣ်လီၤ. ဘၣ်ဃးဒီးသုးမီၤစိရိၤတၢ်ဟဲမၤသံလီၤတူာ်ပှၤကညီမးနီၤ တၢ်ခီပညီန့ၣ် ပှၤကညီစံးတၢ်န့ၣ်လူၤ ပယီၤကိးဝဲဒၣ်မးနီၤ တၢ်လူၤစိၤဒၣ်ကဒီး တကမ္ဘာလုံးပေါ်မှာရှိတဲ့လူသားမှာ လူၤနီၤ ခီပညီန့ၣ် ပှၤကညီ မ့မ့ၢ်လၢပကညီကလုာ်အီၤန့ၣ် ကိးလၢကညီဖိကညီကလုာ်ဒ်န့ၣ်မးနီၤ လူၤအီၤန့ၣ် ဘၣ်ထွဲဘၣ်ဃးဒီးပှၤကညီခဲလၢာ်မးနီၤ ကညီဒီး တၢ်ဟဲမၤလီၤတူာ် အဝဲပှၤကညီဒီးတၢ် အဝဲတၢၤလီၤတၢ်ဒီးကဘီယူၤ မ့ၣ်ပိၢ်ဒ်အံၤန့ၣ် တၢ်သံတၢ်ပှၢ်လၢအဝဲသ့ၣ်မၤသံဝဲ ပှၤဒီကရူၢ်ဒီဖုဒ်အံၤ လၢတၢ်ကဟ့ၣ်က့ၤ တၢ်ကဟ့ၣ်က့ၤတၢ်ဟ့ၣ်ကၣ်အဂီၢ် ကျဲအိၣ်ဝဲလၢတၢ်ကမၤက့ၤသုးမီၤစိရိၤတဖၣ်စ့ၢ်ကီးန့ၣ်လီၤ. NUG ပာ်သးဒ်န့ၣ် ခီပညီန့ၣ် လၢ ပှၤဟဲမၤဒ်အံၤဒီး အဝဲသ့ၣ်ကမၤဆၢဝဲလၢကျဲတဘိဘိမးနီၤ ဒီးဘၣ်ဃးဒီးဖဲ လါအ့ဖြ့ၣ် 16 သီ 2023 သုးမီၤစိရိၤအတၢ်ဂ့ၢ်လၢတၢ်ပတံထီၣ်ဝဲဒၣ်လၢ လါအ့ဖြ့ၣ် 11 သီအနံၤလၢတၢ်ဟဲခးလီၤတၢ်ဒီးကဘီယူၤ ဒီးမၤသံလီၤတူာ်ပှၤဒီကရူၢ်ဒီဖုအံၤ ဖဲလါအ့ဖြ့ၣ် 16 သီ 2023 အနံၤ NUG ခိၣ်အနၢ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ် မၤဝဲဒၣ်တၢ်ကစီၣ်လံာ်ဘိးဘၣ်ရၤလီၤ တၢ်ဆၢတဲာ် အခီပညီ သတင်းစာရှင်းလင်းပွဲ ဒီးထံဂုၤကီၢ်ဂၤပဒိၣ်တဖၣ် ဒီး NUG တဲဖျါထီၣ်စ့ၢ်ကီးဘၣ်ဃးဝဲဒၣ်ဒီးသုးမီၤစိရိၤ အကဘီယူၤတၢ်စုကဝဲၤကျိချံမ့ၣ်ပိၢ်လၢ အဟးခးလီၤတၢၤလီၤတၢ်လၢထံဖိကီၢ်ဖိကမျၢၢ်အကျါသ့ၣ်တဖၣ် လၢတၢ်ပာ်ပနီၣ်ဝဲဒၣ်ကမျၢၢ်တၢ်လီၢ်လၢတၢ်ခးပနီၣ်အလီၢ်သ့ၣ်တဖၣ်အံၤန့ၣ် တၢ်ဂ့ၢ်လၢတၢ်ခဲကဲ တၢ်ဂ့ၢ်လၢတၢ်ဟဲစးထီၣ်ခးဝဲဒၣ် မစံကၠံသဝီအံၤ NUG ပဒိၣ်ဃ့ထီၣ်ကဒီးစ့ၢ်ကီးဝဲလၢထံဂုၤကီၢ်ဂၤ ဘီမုၢ်စၢဖှိၣ်ကရၢမ့ၢ်ဂ့ၤ ပှၤဂ့ၢ်ဝီခွဲးယာ်လၢဆီၣ်ထွဲမၤစၢၤဟီၣ်ခိၣ်ဖိတဖၣ်မ့ၢ်ဂ့ၤမ့ၢ်နီၤ ဒီးကထံၣ်ဒီးကသ့ၣ်ညါဘၣ်ဃးဝဲတၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤ တၢ်စုကဝဲၤပီးလီကဘီယူၤတဖၣ်မ့ၢ် အဝဲကဘီယူၤသိတဖၣ်မ့ၢ်ဂ့ၤ ကျိချံပှၤသၣ်လၢကဘီယူၤ အဝဲဟဲတၢၤလီၤမ့ၢ်ဂ့ၤ သုးမီၤစိရိၤတၢ်စုကဝဲၤဒိၣ်ထီသ့ၣ်တဖၣ်န့ၣ် မ်ထံဂုၤကီၢ်ဂၤသ့ၣ်တဖၣ်သုတဆါန့ၢ်အီၤတဂ့ၤ ဒီးတၢ်ကစီၣ်သနံးစၢၤဝဲဒၣ် ထံဂုၤကီၢ်ဂၤလၢတၢ်ကဆါန့ၢ်သုးမီၤစိရိၤတၢ်စုကဝဲၤဒ်တဖၣ်န့ၣ် ပာ်ဖျါထီၣ်ဝဲစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဖဲလါအ့ဖြ့ၣ် 16 သီ 2023 နံၤန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဒၣ်ထဲလီၤ. တၢ်ကစီၣ်သန့အဂုၤအဂၤဒ်တအိၣ်နီတမံၤဒံးဘၣ်. အဃိသတးဒီး တၢ်ဂ့ၢ်လၢ အဂုၤအဂၤအီၤဒ်န့ၣ် အဝဲ ပကတဲလဲၣ် တနံၤညါစ့ၢ်ကီးန့ၣ် တၢ်ဟးတၢၤလီၤမ့ၣ်ပိၢ်လၢဆ့ကီၢ်စဲၣ်န့ၣ် အိၣ်တၢ်လီၢ်ဒီဒူၣ်မ့ၢ်နီၤ. သနာ်က့ဒီးလၢပကညီဖိတပၤဒ်ဒီး အဝဲတၢ်အိၣ်သးတၢ်ဒုးတၢ်ယၤဒီးပှၤသံကွၢ်မ့ၢ်နီၤ. သနာ်က့တၢ်ဒုးန့ၣ် အကဲထီၣ်အိၣ်လီၤ ဒီပုၢ်ဒီဝဲၢ် လၢ လီၤဆီဒၣ်တၢ်န့ၣ် သုးက့အဂၤသ့ၣ်တဖၣ်န့ၣ် တၢ်ဟူးတၢ်ဂဲၤအိၣ်လီၤ. တၢ်ဒုးတၢ်ယၤန့ၣ်အိၣ်ထီဘိလီၤ. သနာ်က့တၢ်ကစီၣ်တနီၤလၢတၢ်တပာ်ဂၢၢ်ဒံးဘၣ် ဒီးတၢ်ပာ်ဘံၣ်ပာ်ဘၢပာ်ဝဲ ဒီးလၢတလါတီၢ်ပူၤမးတၢ်က့ၤပာ်ဖျါဒ်န့ၣ် အိၣ်ဝဲစ့ၢ်ကီးမ့ၢ်နီၤ. အဃိသတးဒီး တၢ်ကစီၣ်လၢတဃုတဖျါဘၣ်သ့ၣ်တဖၣ်ဒီး အဝဲတဘိးဘၣ်ရၤသ့ၣ်တဖၣ်န့ၣ် ပမ့ၢ်တန့ၢ်တၢ်ခွဲးဘၣ်ဒီး ပဘိးဘၣ်ရၤတသ့စ့ၢ်ကီးဘၣ်မ့ၢ်နီၤ. အဃိသတးန့ၣ် တၢ်လၢပကမၤတခါခါဒ်န့ၣ် ပတန့ၢ်တၢ်ခွဲးဒံးဘၣ် ပမ့ၢ်ပာ်လီၤဆိတဲဆိအီၤဒ်န့ၣ် ကဲထီၣ်ဝဲဒၣ် တၢ်လၢပှၤလၢဖံးတၢ်မၤသ့ၣ်တဖၣ် တၢ်တံာ်တာ်ဒီး ခီပညီန့ၣ် ပတပာ်ကဲပှၤ တၢ် ဂ့ၢ်တၢ်ကျိၤဘၣ်မ့ၢ်နီၤ. အဃိသတးဒီး မ့မ့ၢ်လၢတၢ်ကစီၣ်လၢရၤလီၤဘိးဘၣ်ရၤလီၤသးဒ်အံၤသ့ၣ်တဖၣ်အီၤဒ်န့ၣ် ပှၤအါဂၤသ့ၣ်တဖၣ်သ့ၣ်ညါထွဲဝဲလံ. အဃိသတးဒီး ယဟဲတဲပၠးက့ၤ ဒီပုၢ်ဒီဝဲၢ်ဒီးကျိးထံက့ၤ ဒီပုၢ်ဒီဝဲၢ်လၢ တနၢ်ပၢၢ်စ့ၢ်ကီးပယီၤကျိာ်မုၢ်မုၢ်နီၢ်နီၢ်ဘၣ်, ဒီးဒ်သိးယဲစ့ၢ်ကီးတနၢ်ပၢၢ်စ့ၢ်ကီးလၢ မုၢ်နီၢ်နီၢ်ဘၣ်, ယဲန့ၣ် ယကွဲးတဘၣ်ခဲလၢာ်ဘၣ် သနာ်က့ဖးတဘၣ်မ့ၢ်နီၤ ဒ်န့ၣ်, သနာ်က့ဒီး တၢ်လၢ ပယီၤဒ်န့ၣ် ပှၤအါဂၤဒီးသးဆါဝဲအိၣ်လီၤ ပမ့ၢ်တဲတၢ်ကတိၤလၢာ်န့ၣ်, သနာ်က့န့ၣ် ပယီၤကျိာ်ဒ်န့ၣ် ပှၤတနီၤနီၤဒီး တဲဝဲလၢ တအဲၣ်ဒိးသူဘၣ် သနာ်က့မ့ၢ်လီၤ. သနာ်က့တၢ်လၢဒုၣ်ဒါတဖုလၢအဟူးဂဲၤဒီးအသူဝဲဒၣ် တၢ်ကတိၤသ့ၣ်တဖၣ်န့ၣ် ကြၢးလၢပဘၣ်နၢ်ပၢၢ်မ့ၢ်နီၤ. ပမ့ၢ်နၢ်ပၢၢ်အီၤဒီးတမ့ၢ်လၢ ပဘၣ်နၢ်ပၢၢ်အဖီခိၣ်လၢ အဝဲသ့ၣ်ကဘၣ်ဟဲစံယိဝဲဒီး ပကဘၣ်နုာ်လီၤလၢအထၢပူၤဒ်တမ့ၢ်ဘၣ်. အတၢ်အိၣ်သးဒ်လဲၣ်ဒ်သိး ပကနၢ်ပၢၢ်ထွဲန့ၣ် မၤဝဲပကြၢးမၤလိဒ်န့ၣ်မ့ၢ်နီၤ. သနာ်က့အီၤဒ်န့ၣ် အဝဲ အတၢ်ကူၣ်အၢကူၣ်သီပှၤအဂ့ၢ်အကျိၤဒ်လဲၣ်, အတၢ်ကွဲးလီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကတိၤဝဲဒ်လဲၣ် ခီဖျိလၢအဝဲသ့ၣ်ကတိၤဝဲကွဲးဝဲသ့ၣ်တဖၣ်န့ၣ် သနာ်က့န့ၣ် တဘျီတခီၣ်န့ၣ် တၢ်ကစီၣ်ဝဲၤကျိၤသန့လၢအဒိၣ်ဒ်သိးလၢ RFA, BBC မ့ၢ်ဂ့ၤ တၢ်ကစီၣ်သ့ၣ်တဖၣ်န့ၣ် ထီဘိန့ၣ် အသ့ၣ်ကွဲးလီၤတၢ်ကစီၣ်ဝံၤန့ၣ် အိၣ်ဒီး translation, အ translate သ့ၣ်တဖၣ်န့ၣ် လၢကလီၤဝါကျိာ်န့ၣ် အလီၤတံၢ်ဘၣ်မ့ၢ်နီၤ, တလီၤတံၢ်ဘၣ်, ယက့ၤဖးဝဲကယီကယီလီၤ. သနာ်က့လၢယတဂၤအဖီခိၣ်မ့ၢ်နီၤ, တမ့ၢ်လၢယသ့ယဘၣ်လၢယဖးကလီၤဝါစ့ၢ်ကီး, သနာ်က့လၢယဖးကွၢ် ကလီၤအကွဲးဝဲဒၣ် translation အဝဲသ့ၣ် translate ဝဲလၢကလီၤဝါတၢ်ဂ့ၢ်ဒီး တၢ်ဂ့ၢ်လၢကွဲးလီၤဝဲဒၣ်လၢအသ့ၣ် paste လၢပယီၤတၢ်ဂ့ၢ်အံၤန့ၣ် တဘျီတခီၣ်န့ၣ် အဝဲတလီၤပလိာ်လိာ်သးခဲလၢာ်ဘၣ်မ့ၢ်နီၤ, အခီပညီလဲၤတကျးဒၣ်လီၤယဲန့ၣ်, လီၤဆီဒၣ်တၢ်တၢ်ဂ့ၢ်မနုၤ လီၤဆီဒၣ်တၢ်ကီၢ်ရ့ၣ်ကီၢ်ဆၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် တဘျီတခီၣ်န့ၣ် တၢ်ဂ့ၢ်တၢ်ကျိၤလၢဟီၣ်ကဝီၤသ့ၣ်တဖၣ်အံၤန့ၣ် မ့ၢ်ဒၣ်ပကညီတၢ်ပၢၢ်ဆၢဖိဟူးဂဲၤ, ဒီးတၢ်လၢကဲထီၣ်သးန့ၣ် တဘျီတခီၣ်တၢ်ကစီၣ်ဝဲၤကျိၤသန့သ့ၣ်တဖၣ်န့ၣ် cover က့ၤဝဲဒၣ်လၢ တၢ်ကရၢကရိလၢအဟူးဂဲၤလၢမုၢ်မဆါတနံၤအံၤ လၢအဝဲ ဟဲသုးလီၤသးလၢပကညီဖိအကျါသ့ၣ်တဖၣ်န့ၣ် cover က့ၤလၢအသ့တၢ်ဖံးတၢ်မၤအိၣ်ဝဲစ့ၢ်ကီး. အဃိဒၣ်လၢတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် ယဖးဒီးယပဲာ်ထံနီၤဖးက့ၤ ဒ်သိးဒီပုၢ်ဝဲၢ်သ့ၣ်တဖၣ်ကသ့ၣ်ညါထွဲဝဲ ပကညီတၢ်အိၣ်သးမ့ၢ်ဂ့ၤ, တၢ်ဟူးတၢ်ဂဲၤအကျိၤအကျဲဒ်လဲၣ်, တၢ်ဟူးတၢ်ဂဲၤလၢတဘၣ်ဘျိးဘၣ်ဒါဘၣ်ဒ်လဲၣ်မ့ၢ်ဂ့ၤ, ဒီးအဝဲဒၣ်လၢကီၢ်ပူၤတပၤတၢ်အိၣ်သးသ့ၣ်တဖၣ် လၢဒီပုၢ်ဒီဝဲၢ်လၢ တနၢ်ပၢၢ်ဝဲဒၣ်ပယီၤကျိာ်ဒ်သိး ယဲစ့ၢ်ကီးလၢပှၤဖးဒံးကျဲးစၢးပာ်ဖျါထီၣ်ဝဲန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အဝဲအီၤဒီးမ့ၢ်ဝဲဒၣ် တၢ်လီၤသးအုးတခါစ့ၢ်ကီးမ့ၢ်နီၤ, တၢ်လၢ ပှၤကညီတဘျီဃီန့ၣ် တၢ်လီၤသံလၢကယၤကယၤဒ်န့ၣ်နီၤ, ပအိၣ်ဒံးဒီးပထံၣ်လီၤ. သနာ်က့ပမ့ၢ်လဲၤကွၢ်ဘၣ်လၢမဲာ်ထံထံဒုဒီး ပဆိကမိၣ်ဒီးပသးတၢ်ဆီတလဲကအိၣ်တမံၤမ့ၢ်နီၤ, တဲနၤလၢပထံၣ်ဘၣ်လၢပှၤလၢတၢ် accident ကဲထီၣ်သးတမံၤမံၤ ကါမ့ၢ်မတၤမ့ၢ်ဂ့ၤမးန့ၣ်, မၤသးပမ့ၢ်ထံၣ်ပှၤသံ ပှၤဘၣ်ဒိဒီးပသးလဲၤတမံၤမ့ၢ်ဧါ. အဃိန့ၣ် တၢ်လၢတဘျီဃီလၢကယၤဒ်ဒ်န့ၣ် မ့ၢ်ဘၣ်လၢပှၤလၢအဘူးတံၢ်တဂၤဂၤ အိၣ်ဘၣ်ဖုးဖဲအကျါ မိၢ်မ့ၢ်ဂ့ၤ ပၢ်မ့ၢ်ဂ့ၤ မိၢ်ပၢ်မ့ၢ်ပၢ်လၢပှၤကျါမ့ၢ်အဖိလံၤ မ့ၢ်သံဘၣ်ဖုးမ့ၢ်ကၠီနီၤမ့ၢ်န့ၣ် အဝဲန့ၣ်ဒီး ပှၤလၢပာ်သးမ့ၢ်တဂၢၢ်ဘၣ်တနီၤနီၤဒီး ကမၤသံလီၤက့ၤ ကၢ်သးကအိၣ်ယံၤ တနီၤနီၤကကဲထီၣ်ဝဲလၢ မ့မ့ၢ်လၢမိၢ်သ့ၣ်တဖၣ်မ့ၢ်ဂ့ၤ ပၢ်သ့ၣ်တဖၣ်မ့ၢ်ဂ့ၤဒီး ကတူၢ်ဘၣ်တၢ်လၢဖိဖီခိၣ်ဒ်ဒီး ဖိသၣ် 40 ဘျဲၣ်ဒီးနီၤ တနီၤနီၤဒီး သူၣ် ပကဲလဲၣ် သူၣ်ဂံၢ်စၢ်သးဂံၢ်စၢ်သ့ၣ်တဖၣ်ဒီး ကကဲထီၣ်အံၤလၢ အဝဲခိၣ်နူာ်ဘၣ်ဒိအံၤအိၣ်အံၤမ့ၢ်နီၤ. အဃိသတးဒီးမ့ၢ်ဒၣ်တၢ်လၢ သုးမီၤစိရိၤတဖု လၢအသီထဲအံၤပတီၢ်လံန့ၣ်နီၤ. အဃိန့ၣ် ပှၤလၢအဲၣ်ဒိးထံၣ်ဝဲဒၣ်တၢ်လၢသးလီၤပလိာ်ဃုာ်ဒီး လဲၤဃုာ်ဒီးအိၣ်ဒံးဝဲအဃိန့ၣ် မ့ၢ်တၢ်ဂ့ၢ်ကီဖးဒိၣ်တခါစ့ၢ်ကီးန့ၣ်လီၤ. ယတတဲပှၤအါဂၤဘၣ်နီၤ, သနာ်က့ဒီး ပတဲဒ်န့ၣ်ပှၤလၢ လဲၤဃုာ်က့ၤဃုာ်သ့ၣ်တဖၣ်ဒီး ကြၢးဒိသူၣ်ဒိသးမ့ၢ်နီၤ. တမ့ၢ်လၢ ဆၢကတီၢ်ခဲခဲမးအိၣ်သးတမ့ၢ်ဘၣ်. တခီလၢ ကၠိဘၣ်တကၠိ ကညီဖိလီၤဆီဒၣ်တၢ်န့ၣ် သ့ၣ်ညါလီၤသးလၢကညီဖိန့ၣ် တၢ်သ့ၣ်တဖၣ်အံၤ တုၤမုၢ်မဆါတနံၤ အိၣ်ဝဲဒၣ်လၢကီၢ်တဘ့ၣ်န့ၣ်အပူၤန့ၣ်လီၤ. တၢ်လံၤသ့ၣ်တဖၣ်န့ၣ် OK တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. ဟါလၢအဂ့ၤ နၤလၢအဂ့ၤကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤကိးဂၤဒဲး.